ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ, တၢ်တနံၤညါဒီးတိၢ်လိာ်သးလီၤလံ ဒီပုၢ်ဒီဝဲၢ်နီၤ, တၢ်အီၣ်ဒီး တလိၣ်တဲလၢၤဘၣ် ပှၤကညီတၢ်အီၣ်ယါဒ်နီၤ, တၢ်အီၣ်ဒီးဝဲဒ်အံၤ တၢ်ဟဲမနုၤဒွးလဲၣ်ဘျီ, သကိးမံ သကိးမံဒီးအဝဲန့ၣ်, အဝဲန့ၣ်သကိးမံဒီးစ့စ့လီၤနီၤဘျီနီၤ, မ့မ့ၢ်လၢခါန့ၣ် ကစိာ်ယွဲၢ်ဒီးစ့စ့လီၤလၢပှၢ်ပူၤလီၤ, အဝဲတနံၤသၣ်ကၠူၣ်ဆံၣ်နီၤဝဲ, တနံၤသၣ်ကၠူၣ်ဆံၣ်, မ့မ့ၢ်လၢခါန့ၣ် နလဲၣ်ဘျီ, ပှၤကၠူၣ်ခိၣ်, ပှၤကၠူၣ်ခိၣ် နကိးလဲၣ် ပှၤတရၣ်, ပှၤညၣ်အုၣ်, ပှၤညၣ်အုၣ်, နကိးပှၤညၣ်အုၣ် နတကိးဘၣ်, တၢ်ခါန့ၣ် နီၢ်ထးဒီးကၠူၣ်ဆံၣ်ဝဲဒီပုၢ်ဒီဝဲၢ် ဝဲန့ၣ်, တၢ်ခါန့ၣ် ပကျၢၤနီၤ, ပကျၢၤမံနီၤ, ပကျၢၤမံန့ၣ် ယမၤဒ်ဧါ, ယခဲန့ၣ်ဒုး လီၤဘဲလံ တၢ်အီၣ်အိၣ်မနုၤလဲၣ်ဘျီ တဲပၠးကဲဝဲန့ၣ်, အိၣ်ညါအံၤထံလီၤအံၤ, တလီၤကၠီရိၣ်ဘၣ်, ဝဲညါထံဒီး မိၢ်သၣ်ဒ်စဲး, ဟဲယိၤထံဒုး ဖိဆံးဒိၣ်လီၤ, ဖိဆံးဒီးထံဝဲန့ၣ်, တၢ်ခါဒုး တၢ်ခါန့ၣ်ကဲမနုၤလဲၣ်ဘျီ, ဃၢမံဘိဧါ, ဃၢမံဘိဒီး တၢ်ဝါပျိ, တၢ်ဝါပျိဒီး, တၢ်ဝါပျိဒီးညၣ်ဒၢမး, ခဲကဲန့ၣ် လီၤဘဲလံဒီးဘျီ, အဃိသတးန့ၣ် စံးဘျုးဆိယွၤစဲးပူၤလီၤ ပကအီၣ်တကိးနီၤ. ပှၤ ဒီပုၢ်ဒီဝဲၢ် ခဲကဲန့ၣ်ဒုး ပကအီၣ်တကိးဒ်သိးမးနီၤ, တၢ်အီၣ်လၢပှၤကညီတၢ်အီၣ်န့ၣ် အဝဲ ဝံၣ်ဒိၣ်မး အဃိသတးန့ၣ် ပကအီၣ်တကိးဒ်သိးမးနီၤ. ဝံၣ်ဝဲဘျီ ယါဝဲ ညၣ်ဒၢဒီးတၢ်န့ၣ်, မုၢ်တနံၤထံဘူလဲၣ်, အဖီတၢ်ကဲအီၣ်ဘျီ ယဖီဘၣ်တတဘျီလီၤ. လၢအယၤသံ, အယၤသံလၢ, ပှၤ ဒီပုၢ်ဒီဝဲၢ်သ့ၣ်ညါဒုး ပကအီၣ်တကိးဒ်သိးမးနီၤ, တၢ်လၢပှၤကညီတၢ်အီၣ်န့ၣ် ဘၣ်ယၤလၢဝဲညၣ်ထံနီၤ ဒီပုၢ်ဒီဝဲၢ်နီၤ, တၢ်ညၣ်ထံန့ၣ် ဟဲလၢကီၢ်သူလ့ၤနီၤ, တမ့ၢ်လၢယိၤကီၢ်ဘၣ်, ယိၤကီၢ်ညၣ်ထံဒီးအီၣ်တဝံၣ်ယၤဘၣ်. ညၣ်ထံဝဲ, ညၣ်ထံ, ညၣ်ထံဝံၣ်ယၤ, အဖုစံဟဲအါတဝဲလီၤဘျီ, ညၣ်ခါန့ၣ်မူတဝဲလီၤ. ဝဲန့ၣ်မိၢ်သၣ်နီၤ ဒီပုၢ်ဒီဝဲၢ်, ဝဲမိၢ်သၣ်, မၤညၣ်ထံယၤဘျီ, မၤမိၢ်သၣ်ယၤ, ဝဲမိၢ်သၣ်ဒီပုၢ်ဒီဝဲၢ်, ညၣ်ထံမိၢ်သၣ်, အိၣ် ပကအီၣ်တကိးဒ်သိးမးနီၤ, အီၣ်တကိးဘၢဘၢဒီပုၢ်ဒီဝဲၢ်နီၤ, တၢ်ဝဲ, တၢ်လၢပှၤကညီတၢ်အီၣ်န့ၣ် ဘၣ်အီၣ်ဘၢဘၢလီၤ, အီၣ်တကိးဘၢဘၢ, အိၣ်, အီၣ်ပၠးသုလၢ မုာ်နီၢ်ဒံးဧါ ဒီပုၢ်ဒီဝဲၢ်, အီၣ်ပၠးသုမၤ, တၢ်န့ၣ် က့ၤ တနံၤသၣ်ခါတဆံးအါဒီးမး, အဝဲန့ၣ်, အဝဲမတၤတမုၢ်လဲၣ်ဘျီ, တကိးမုၢ်, တကိးမုၢ်မံၤဧါ, ပှၤထံဖးဝံၣ်ညါ. အဝဲန့ၣ် ပှၤကၠိခိၣ် ဒီပုၢ်ဒီဝဲၢ်, ပှၤကၠိခိၣ်နီၤဝဲ, ပှၤကၠိခိၣ်န့ၣ် ဝံၣ်တပှၢ်လီၤ, ဘၣ်ပဲာ်လဲၣ်နီၤ, ဘၣ်ပဲာ်လဲၣ်. ဒီးအဝဲသ့ၣ်ထီဒါဆၢကတီၢ်အံၤလီၤနီၤ, မ့ၢ်ခဲဒုးဘၣ်ပိာ်လီၤ, ပှၤတၢ်ဒီးတလါယဲ အီၣ်ဝံၣ်တပှၢ်ဘျီ, ဖိဒၣ်အီၤန့ၣ်အိၣ်ယၤအံၤလီၤ. ဝဲန့ၣ် တၢ်ယၤလီၤကီး ကီၢ်ပူၤပှဲၤယၤတဲ တၢ်တအါ, အိၣ်တ့ၢ်လၢကစိာ်ယွဲၢ်, ပကစိာ်ယွဲၢ်နီၤ, ကီၢ်ကွ့ဒီး ကီၢ်ဒီး ပှၤညီကိးဒၣ်ကီၢ်ကွ့ဒီးမးနီၤ. အဝဲန့ၣ် အဝဲန့ၣ်လဲၣ်ဘျီ, ပှၤဘျိ, ပှၤဘျိနီၤ, တၢ်ခါန့ၣ် နဖီမ့ၢ်တဘၣ်ဘၣ်န့ၣ် အသးနၤမးနီၤ ဒီပုၢ်ဒီဝဲၢ်နီၤ, ဘၣ်တၢ်လၢနဘၣ်ဖီအနံၤန့ၣ် နဖီဒၣ်အနံၤန့ၣ် လိၣ်ဖးဒိၣ်ညါဘျီ, အလိၣ်ဝဲ, မ့ၢ်လၢအဲၣ်လီၤမးဘ့ၣ်သးဒံး, နအဲၣ်ဘ့ၣ်မးသးဒံး, တလၢဖီဝဲတသး, တဝံၣ်ဒီးနီၤ, တလၢဖီလီၤတသး, မုၢ်ဂၤဖီလီၤ, မုၢ်ဂၤလဲၣ်, ယၤ, နဲဒၣ်, ဖီလီၤမုၢ်နီၢ်ဝဲအံၤ, ပှၤဒီပုၢ်ဒီဝဲၢ်ကွၢ်ဂ့ၤဝဲ တၢ်ဘိၣ်လီၤဂာ်ထူဘိနီၤ, ပှၤကိးဝဲထူဘိ, ထူဘိဝဲလဲၣ်, ပှၤဒီပုၢ်ဒီဝဲၢ်, တၢ်တၢ်ဒုးအိၣ်ဘူးဒီးကါမးနီၤ, အိၣ်ဘူးလၢကျဲမုၢ်ဃဲယဲ, တၢ်သီၣ်တၢ်သဲ, ဘၣ်နီတမံၤဘၣ် အီၣ်တကိးဒ်သိးမးနီၤ. တၢ်လၢပကဲပှၤကညီန့ၣ် ပအီၣ်တၢ်ဝံၤလၢပှၢ်, ဟဲလၢပှၢ်ပူၤလီၤ, ညါသးဒီးတၢ်လၢ်သ့ၣ်ဟဲလၢပှၢ်ပူၤန့ၣ်. ပှၤဒူခိၣ်ဝဲ, ပှၢ်ဒီးဝဲ, ဘျီ, ဝံၤတပှၢ်လီၤ, မၤမ့ၢ်ဒၣ်, မၤမ့ၢ်ကဲ, မၤမ့ၢ်ကဲ, မၤဂၤကဲ, မၤယၤ စ့မးဒီပုၢ်ဒီဝဲၢ်, တနံၤညါဒီးမူခိၣ်ကၠိပၠးအီၣ်မ့ၢ်, မၤကၠီ, ဒီပုၢ်ဒီဝဲၢ်, တၢ်ကၠိခါတၢ်ကဆူလၢ်လၢနီၤ, ကွၢ်လၢပအီၣ်မ့ၢ်အိၣ် မ့ၢ်မူခိၣ်ကၠိလံဒီပုၢ်ဒီဝဲၢ်, မ့ၢ်ပတဲမ့ၢ်တနၢ်ဟူ နၢ်ဟူသ့ၣ်ညါလၢၤဘၣ်, ဘၣ်မူခိၣ်ကၠိဖးန့ၢ်လီၤဝဲ, အီၣ်တကိးဒီးပှၤယဲ, မူခိၣ်ကၠိတၢ်ယီၤဂ့ၤ တၢ်ကိၢ်ဂ့ၤ, တၢ်ဟဲဂ့ၤ, တၢ်မ့ၢ်ဟဲဂ့ၤ အီၣ်တကိးဒီးပှၤယဲ ဒီပုၢ်ဒီဝဲၢ်ဧၢ, မ့ၢ်တၢ်ခဲဒုးမုၢ်နီၤလီၤဘျီ, ဖီတၢ်လၢခံဒုး, မ့ၢ်တနာ်ယၤ, ဒီပုၢ်ဒီဝဲၢ်မ့ၢ်အီၣ်ဘၣ်ဒီး အီၣ်ဝံၤ, ဟးကဲး, ဘၣ်မူခိၣ်ကၠိညါ, မူခိၣ်ကၠိလံဒီပုၢ်ဒီဝဲၢ်, အီၣ်ကိးဒ်သိးမးနီၤ မူခိၣ်ကၠိန့ၣ် ဝဲနကွၢ်ဂ့ၤဒီပုၢ်ဒီဝဲၢ်, ဝဲဒုး, ဒီပုၢ်ဒီဝဲၢ် မ့ၢ်ချ့မ့ၢ်ဒၣ်န့ၣ် အီၣ်တကိးဒ်သိး, နီၤ. ပဝဲတနံၤသၣ်, တနံၤသၣ်ပကအီၣ်ဒံးဒီး, ဒီက့ၤ, ဒ်န့ၣ်, တၢ်ဒိး, န့ၣ်, လ့, တကိးဂုၢ်ဒီး, တကိးမံၤဒီး, ပှၤတၢ်ဒိးလၢ ธรรมชาติ ယၤ ဝဲ natural ယၤ အီၣ်မၤသး ထံဆး ထံဆး, ကမၤ, အပှၤဝံၣ်တပှၢ်ဒီပုၢ်ဒီဝဲၢ်, သ့ဆး, ဟါကဲနီၤ, တန့ၣ် ဃၢမံၤဘိ, ဒီပုၢ်ဒီဝဲၢ် ဃၢမံၤ, ဃၢမံၤဝဲလဲၣ်, တၢ်ဝါပျိ, အပှၤ တၢ်ဝါပျိ, အဆံးဆံးပျိနီၤ, ဝဲန့ၣ် ပာ်ကၠိခိၣ် ဝဲန့ၣ် တၢ်ဝါပျိ, တၢ်ဝါပျိညါ ဒဲဖးဝံၤညါ ဖးဒီးဘျီကါဘျီ, ဘၣ်မ့ၢ်ဘၣ်ဖးဒီးဘျီ, ခဲလၢာ်ဃုဘၣ်လီၤဘျီ, ဘၣ်ဝဲ, ဒီး, ဒီပုၢ်ဒီဝဲၢ်, အဆၢယံၤလီၤတဒုးလၢ်, ဆဲးပှၢ် ဝံၤမးနီၤဒီပုၢ်ဝဲၢ်, မ့ၢ်ချ့မ့ၢ်ဒါန့ၣ် အီၣ်ကိး, ဝဲန့ၣ် ကီၢ်ကၠူဒီး, ကီၢ်ကၠူဒီးန့ၣ် တမ့ၢ်ပလဲၤပှဲၤအီၣ်မး လဲၤဒဲးအီၣ်လီၤ. ဘဲကိးထံ, ဝံကိးထံ, နဆရၣ်ထံ ပှၤ, ဘဲလီၤတံၢ်န့ၣ်, တၢ်ဆံးဆံးန့ၣ်, မ့ၢ်ဘျိ, ဘျိဆံးဆံးယၤနီၤ ဝံၤခဲလၢာ်, ပှၤဒီပုၢ်ဝဲၢ်ဧၢ, ဝံၤတပှၢ်လီၤဝဲ, တၢ်ဒိတၢ်လၢ်ဒီး တၢ်လၢ်ဒီးတၢ်, န့ဆၢရယၤဘျီ, ဟဲလၢန့ဆၢနီၤ, ဝံၤမးဒီပုၢ်ဝဲၢ်, ဘၣ်ယဲမၤတလိၣ်အဲၣ်ဘ့ၣ်နီၤ, ဘ့ၣ်ပှၢ်ခဲလၢာ်, ကၢ်ပၢ်န့ၣ် ဝံၤပှၢ်ဒီး ပှၢ်, အပှၢ် ပှၤဒီပုၢ်ဝဲၢ်, ပချုးမတၤန့ၣ် အီၣ်သကိး, တၢ်မ့ၢ်ခဲန့ၣ်ဒီး ဘၣ်ဂီၢ်လံဧါဒီး, ဟါ, ဘၣ်ဂီၢ်လံ ဘၣ်လံ, ဒီးတၢ်န့ၣ်လၢ တမီၢ်ဝံၤလီၤဒီးဝံၤလီၤ, ဘၣ်ပူၤ ဝံၤတပှၢ် ဒီပုၢ်ဝဲၢ်, ထံဆါ ထံဆါ, ဒီပုၢ်ဝဲၢ်, ဆိကမိၣ်သးဒုး, ခဲကဲဒုးဘၣ်ဂီၢ်ကိးဂၤဒဲးလီၤ, အဝဲဘျိသ့ၣ်နာ်က့လၢာ်ယဘၣ်ဂီၢ်ယံလီၤ, အဃိန့ၣ် တၢ်ကုၢ်ဒီးစံးဘျုးဘၣ်သု, ကိးဂၤဒဲးလၢသုဂ့ၤဘၣ်ဝဲ အဃိသတးန့ၣ်, မ်ယွၤကဆိၣ်ဂ့ၤသု အိၣ်ဆူၣ်ချ့ပူၤဒုၣ်ပူၤဒါ, ဒီး ပကွၢ်ဒီးပတၢ်ဂီၤမူလၢခံတယုၢ် ပဆၢမုၢ်လၢ်လၢသုကဟ့ၣ်ဂံၢ်ဘါပှၤဒ်, အဃိသတးန့ၣ် တၢ်ဘျုးဖးဒိၣ်လီၤကိးဂၤဒဲးလီၤ, ဘၣ်ဘၣ်.